လီၤဒီး ဒီးတဲ သုမ့ၢ်လဲၤသီ သုဘၣ်လဲၤလၢဝ့ၢ်တခိၣ် ဖးကီညါအဃိန့ၣ် တဝံၤဖးကီညါအဃိန့ၣ် ပအဲၣ်ဒိးပာ်ဖျါက့ၤဘူၣ် တနံၤခဲမး ကၠီဟဲကွဲးနၤဝဲဒၣ်ဘၣ်ဃးလၢဝဲဒၣ် သရၣ်ဖးဒိၣ်ထံဧါ, လီၤလီၤလီၤ သီၣ်ခဲအံၤနီၤ ပကလဲၤဟံၣ်ဖျဲၣ်မုၣ်နီၤ ဒိၣ်တၢ်ဂ့ၤမး အိၣ်ဒီးအဒ့မုၣ်တဂၤ, အဃိန့ၣ် သုမ့ၢ်ဟိးန့ၣ် ဘၣ်သ့ၣ်သ့ၣ်အကွၢ်နၤတဂ့ၤဘၣ်, အဃိန့ၣ် ဟိးတဂ့ၤနီၤ, မုၣ်နီၤဒိၣ်တၢ်ဂ့ၤမး အိၣ်လၢဟံၣ်ပူၤနီၤ, အဝဲသီၣ်တဲနီၤလၢပူၤနီၤ, လဲၤမုၣ်နီၤ လဲၤထီၣ်လၢမုၣ်နီၤဟံၣ်ပူၤန့ၣ် အိၣ်ဃိဒိနီၤ, တဲဘၣ်သုဝံၤလံဧါ, မုၣ်နီၤသ့ၣ်တဂၤ အိၣ်ဒီးအဝဲဒ့မုၣ်တဂၤ အိၣ်ကဲဒိၣ်တၢ်ဂ့ၤမး, တနီၤခါန့ၣ်နီၤ, လၢပူၤနီၤ, ဒ် အိၣ်မူမူလၢပှဲၤနီၤ, အဝဲတနံၤအံၤခဲန့ၣ် ပဟဲတုၤလၢယဒ့မုၣ်ဒီးယဖိဒိၣ်မုၣ်ခံဂၤအိၣ်လံနီၤ, အဝဲမဟါ အဝဲဒၣ် ဂီၤနံၤနၤဟဲလၢကီးဒီး ဒီပုၢ်ဝဲၢ်မုၢ်ဖါတံၢ်နီၤ, တနံၤအံၤကဟဲတုၤလၢ ယဒ့မုၣ်ဒီးယဖိဒိၣ်မုၣ်အိၣ်လံနီၤ, ပသရၣ်မုၣ်အံၤတဲအီၤလဲၤဆှၢန့ၢ်အီၤလၢဖးဖးအဝဲဝ့ၢ်တကူၣ်နီၤ, နက့လဲၤဆှၢဝဲတုၤလံနီၤ, ဖဲလဲၤဆှၢဝံၤဟဲက့ၤထီၣ်လံနီၤ, ဒ့မုၣ်ဒၣ်နလဲၤလၢဝ့ၢ်တကူၣ်တသီက့ၤသီဒိၣ်ဂ့ၤဆံးအီၤမ့ၢ်ဒဲး ထံနီၣ်ပယီၤဖိနီတဂၤယဲဒဲး, အဝဲနတဲပျးဝဲ နလဲၤ ပယီၤခွါချုးဘၣ်သရၣ် ဟီၣ်လဲၤလိာ်လဲၤဝ့ၢ်တကူၣ်, လဲၤဝ့ၢ်တကူၣ်ဟီၣ်လဲၤလိာ်နီၤ, မ့ၢ်သးဟဲက့ၤ လီၤန့ၣ်, မ့ၢ်သးဟဲက့ၤလီၤန့ၣ်, အမုၢ်ဘၣ်နီၤ, အဃိန့ၣ် နတဲပျးလၢဘၣ်မနုၤအဃိ အမဲာ်ချံအဂ့ၢ်ကျိၤလၢ ပမၤလၢၤဘၣ်ဟီဧါ, မ့ၢ်မၤ မုၢ်ဖါတံၢ်မ့ၢ်သးထံၣ်ဝဲလၢ အဝဲဒၣ်လဲၤမၤ, နာ်က့သ့ၣ်န့ၣ် ခီဖျိလၢ တၢ်စံးဆၢန့ၣ် ဟဲယလဲၤန့ၣ် တၢ်ပလဲၤပျးဟီန့ၣ် အခီၣ် ထံး တဲဆိလၢဖးန့ၣ် ဖးလီၤ ပလဲၤဖဲဖးမး အခီၣ်ထံးဘျီ ပလဲၤဖဲဖးလီၤဒီး ပသံၣ်သရၣ်တဲဝဲဒၣ်လၢ မဲာ်ချံလၢအဝဲတပာ်ဒီး မၤတန့ၢ်လၢၤဘၣ် တဲဝဲဒၣ် မ့မ့ၢ်လၢအဝဲတပာ်ဒီး မ့ၢ်ဘၣ်စးထိ မျက်စိလွှာဒီး စးထိ မျက်စိလွှာန့ၣ်ကဲမလား မျက်စိလွှာဘျီလၢ မဲာ်သၣ်ချံအလ့ဂၤန့ၣ် အထံၣ်တၢ်လိၣ်န့ၣ် မ့မ့ၢ်လၢအဖီခိၣ်ယိယိဘၣ်မး လၢမျက်စိလွှာလီၤဒီး ဘၣ်လဲၤမၤလၢဝ့ၢ်တကူၣ်မး, မ့ၢ်သုမ့ၢ်လဲၤမၤဒီး ဘၣ်လဲၤသီလီၤဃါမံၤစရီ ပှၤသီဃါမံၤစရီလၢပမဲာ်ညါဒီး အိၣ်ဒီဒူၣ်မးတၢ်ပှၤကမၤမျက်စိလွှာဒီး ဒီး သုမ့ၢ်လဲၤသီ သုဘၣ်လဲၤလၢဝ့ၢ်တကူၣ်မး, ဝ့ၢ်တကူၣ်လီၤဒီး ဖဲဖဲဒုးမၤတသ့ဘၣ်မး, ယလဲၤဂုာ်ဒီးလၢဝ့ၢ်တကူၣ်, လဲၤဂုာ်ဒီးလၢဝ့ၢ်တကူၣ်လီၤဒီး လဲၤလၢဝ့ၢ်တကူၣ်လီၤ, ပသံၣ်သရၣ်တဲ ပသံၣ်သရၣ်န့ၣ်ကွၢ်ဒ်အီၤလၢဝဲတပာ်ဒီး မျက်စိလွှာဘၣ်စးထိမး လၢဝဲတပာ်န့ၣ်တဲဒၣ်လၢ လၢတဂ့ၤ တဂ့ၤဘၣ်ပာ်န့ၣ် မ့ၢ်ထုးထီၣ်ဝံၤန့ၣ် တဲဝဲဒၣ်လၢ မ့ၢ်ထုးထီၣ်ဝံၤလီၤဒီး တဘၣ်ဒိအါထီၣ်လၢၤလၢဝဲတပာ်ဘၣ်, လၢဝဲတပာ်ဂံၢ် တထုးဝဲလၢၤဘၣ်မး, ဒီးကကိညါဒီး ဒ်သိးကထံကဒါပိာ်မၤက့ၤ, ကစၢ်န့ၣ် ယတဲအီၤနကမၤကွံာ်အီၤ, ဝဲတဲဒၣ် မၤယၤတဲဝဲဒၣ် ခီၣ်ထံးဖျါန့ၣ်ဒ်သိး ကမၤဝဲမး, ယလီၤလၢတဲ လဲၤပျးဒီးလၢမျက်စိလွှာဒီး လဲၤပျးဒီးလၢမျက်စိလွှာ ဆရာဝန်လၢကဃၢၤတဂၤဒီးမးနီၤ, စးထိမျက်စိလွှာ တၢ်တဂၤက့ၤ, လဲၤဒီးလၢအတဂၤတဂၤ ဆရာဝန်တဲလၢ ပမ့ၢ် သုမ့ၢ်စးထိမျက်စိလွှာန့ၣ်ဒီး ပမ့ၢ်ဆ့သုတလါတဘျီ တလါခံဘျီ သုဟဲကသ့ဧါမး, တၢ်ဖးယံာ်ညါဘျီ ပလဲၤသ့ဘၣ်သရၣ်, ပတဲနီၣ်တၢ်ဒုး ပသီဃါမံၤစရီ ဘူၣ်လၢဝဲလဲၣ်မး, ဘၣ် ပမ့ၢ်သီဃါလီၤ ထဲပလဲၤလၢလိၤတဘျီတဘျီန့ၣ် လၢလၢဆံလံနီၤ, လၢလၢဆံလံ ဟးထီၣ်ဟးလီၤတအီၣ်တအီကါလဲၣ်န့ၣ် လၢလၢဆံမး, အဃိသတးနဘၣ်လဲၤဘၣ်တလါခံဘျီတလါတဘျီဒီး ပဆိကမိၣ်ထီၣ်မ့ၢ် ပဘၣ်က့ၤ တဲတကိးတၢ်တနၤယါမး, တသီပၢ်မံၤစရီလၢၤဘၣ်မး, တသီလၢၤဘၣ်နီၤ, တသီလၢၤဘၣ်, လၢအမဲာ်ချံလၢအတဂ့ၤ မဲာ်ချံလီၤဒီး မဟါကီးန့ၣ် လဲၤဝဲဒီး နမၤဘူၣ်လီၤနီတန့ၣ် လီၤဒ်လဲၣ် အတဂ့ၤဘၣ်ပၢ်ဒီး ဆိကမိၣ်ကမၤန့ၣ် ကမၤဝဲန့ၣ်အီၤမး, တဲမ့ၢ်စးထိမျက်စိလွှာန့ၣ် သ့ၣ်ကန့ၢ်တညီမး, ဘၣ်ဖးယံာ်ညါဒီး ဘၣ်ဖးယံာ်လီၤဒီး အကီကီတၢ်ခဲန့ၣ် ဆိကမိၣ်ဒီး impossible လီၤ, မ့ၢ်ထုးထီၣ်ဝံၤ အတဂ့ၤဘၣ်ပၢ်န့ၣ်ဒီး အတၢ်ဂ့ၤပၢ်အီၤဒီး တၢ်ကထံၣ်တၢ်ယံၤတစဲးမး, ထံၣ်တၢ်ယံၤလီၤဒီး ပဆိကမိၣ်ကမၤန့ၣ် အကစၢ်အီၤဒီး အၢၣ်လီၤဝဲလၢကမၤလံ, သးဆူၣ်ဝဲဒၣ်လံ, နသ့ၣ်မံလၢမုၢ်နၤဝဲသးဆိကမိၣ်ထီၣ် ဘၣ်ဝၢ်လီၤခွဲးခါ သးဝၢ်လီၤတဘူၣ်, ဝၢ်လီၤခွဲးခါတဘူၣ်ဘၣ်ဒီး မ့ၢ်ပှၤမ့ၢ်မၤန့ၢ်သးမး သးကလီၤမၢ်လိာ်ခီဧါ သးဝၢ်လီၤခွဲးခါ, လီၤမၢ်, သးသးဆံးယါ နဒိသးနခိၣ်ကမဲခံအိၣ်ဒံးဧါ, အိၣ်နီၤ, အိၣ်နာ်က့, အိၣ် နာ်က့, ပပာ်လီၤသးန့ၣ်မး တၢ်အတလီၤအကီမး ဒီပုၢ်ဝဲၢ်မုၢ်ဖါတံၢ်သ့ၣ်တဖၣ်န့ၣ် က့လၢအိၣ်တ့ၢ်ခီဒီး ပကမၢက့ၤလၢ ပကမၤတၢ်န့ၣ်က့ၤလၢတၢ်အီၣ်တၢ်အီ ဘၣ်ဒီးလၢ ပကမၤလၢန့ၣ်က့ၤလၢ အဟံၣ်ထူၣ်မ့ၢ်လီၤပှီၢ်ဒီး ပကမၤအဟံၣ်ထူၣ်ဘၣ်ဒီး အဒၢးခိၣ်ယဲန့ၣ်နီၤ, နဒ့မုၣ်နီၤ, တၢ်တဲ အကစၢ်န့ၣ်တဲက့ၤဝဲန့ၣ်, အကစၢ်န့ၣ်တဲက့ၤဝဲလၢ အိၣ်ဒီး မ့ၢ်ကိးကတုၤကါအံၤ တဲဝဲဒၣ် သးမၤလၢၤဘၣ်ဖဲ တၢ်ကပာ် တၢ်ကဒုးထံၣ်နၤလီၤ, တၢ်ကဒုးထံၣ်သး, တဲသးကထံၣ်ဘၣ်တၢ်ကတီၢ်မး. နာ်က့ပ try လံမး သရၣ်မုၣ်လဲၤဆှၢပှၤလီၤ လဲၤဆှၢဖးဖးဘျီ လဲၤဆှၢဝ့ၢ်တကူၣ် ပလဲၤကနးနးဟဲက့ၤတုၤလံ, ဘၣ်ဒီး ပကမၤဘူၣ်လီၤမဲာ်ချံအလ့တဖျၢၣ်ဖျၢၣ်ဒီး တၢ်ဖဲဖဲဆၢကတီၢ် ပမၤဘူၣ်လီၤအိၣ်ဘၣ်နီၤ နဘၣ်လဲၤဟံးန့ၢ်လီၤလၢပှၤသံတၢ်လီၤ. လၢအလဲၤတီၢ်ထီၣ်ဝဲလၢပမဲာ်ညါလီၤမးန့ၣ် 2 နံၣ် 3 နံၣ်လဲၣ် တန့ၢ်ဘၣ်. အဃိန့ၣ် ဖးကွၢ်ညါအဃိန့ၣ် တဘျီဖးကွၢ်ညါအဃိန့ၣ် ပအဲၣ်ဒိးပာ်ဖျါက့ၤပဖိဝဲဖိမုၣ်ဘၣ်သ့ၣ်သ့ၣ်မး ပစၢၤလီၤတၢ်ဆၢန့ၣ်မး. အဃိန့ၣ် ဝဲဒၣ်ပဒ့မုၣ်တဂၤဒီး ဘၣ်သ့ၣ်သ့ၣ်ဘၣ် ပတလဲၤမၤလီၤမဲာ်ချံလၢၤဘၣ်မး, ခီဖျိလၢအဝဲ တၢ် အကစၢ်န့ၣ်ဒိးကါ လၢဝဲတကူၣ်ညါန့ၣ် ပှၤ မ့တမ့ၢ်လၢနၤဝဲလဲၤတုၤဘၣ် တၢ်မုၣ်ခီဖျိလၢနၤန့ၣ် ဆဲးကျိးဒီးအဝဲ ဆီၣ်ထွဲဒီးအဝဲလဲၤတုၤဘၣ်မးနီၤ. အဝဲတၢ်ဘျုးဖးဒိၣ်ဘၣ်စံးဘျုးနၤဖးဒိၣ်စ့ၢ်ကီး, အဝဲဒၣ် အဲၣ်ဒိးတဲကျၢၤက့ၤပဖိဝဲဖိမုၣ်ဖါတံၢ်လၢမၤစၢၤတၢ်တဖၣ်န့ၣ်မး ဒ်သိးလၢ အဝဲဒၣ် ယဒ့မုၣ်တမၤဝဲလၢၤဘၣ်မး, ကအိၣ်က့ၤဒၣ်လၢကစၢ်ယွၤကဒုးထံၣ်ဂ့ၤတၢ်လီၤမး, အဝဲဒၣ် ကထံၣ်ပှဲၤနံၣ်ပှဲၤနံၣ် ကွၢ်လၢ ဖဲတၢ်ကဒုးထံၣ်သးန့ၣ် တဲဝဲဒၣ်တဲ တၢ်လၢရ့ဒိၣ်တၢ်အီၣ်တၢ်အီဒီး ဘၣ်ကွၢ်ပှဲၤတၢ်န့ၣ် တၢ်အီၣ်တၢ်အီနံၣ်ဂီၢ်နံၣ်ဂီၢ် ဘၣ်သိချါဖိတၢ်အီၣ်တၢ်အီနီၤ, မုၢ်ကီးနီတမံၤလၢၤလဲၣ်. ကစၢ်တဲဒၣ် တၢ်တမၤလၢၤဘၣ်မး, အီၣ်ဒ်ညၣ်လဲၣ်, အီၣ်ဒ်ညၣ်ဒီး ဖဲတဝဲဘၣ်ဒီး တၢ်မၤသးဘၣ်ဒီး လၢသးဟံၣ်လၢ သးအဲၣ်ဒိးအိၣ်ပျီအိၣ်ကနဲၣ်တၢ်လီၤ. လၢခဲမုၢ်ဝဲခဲဖိမၤဘၣ်လၢကယၤမၤလၢ တ့ထီၣ်က့ၤကဲဖိကတဲ တ့ထီၣ်ဒီး ခါဆူညါ မ့ၢ်ထံၣ်လၢမနုၤက့ၤသ့ၣ်တၢ်ဒိၣ်မး, အိၣ်ဝဲလၢဟံၣ်ပူၤ နဟးဟံၣ်ကျၢၤတလိၣ်လဲက့ၤ ဟံၣ်ခိၣ်လၢကၠီၤမံၤ မၤမၤန့ၢ်လၢထိးပျါကဲဝဲနီၤ, ဝဲတလိၣ်လဲန့ၢ်ကီးလၢၤဘၣ်, ဝဲပူဖိဖိမ့ၢ်ထံၣ်လီၤ ဘၣ်သ့ၣ်သ့ၣ်မ့ၢ် တၢ်ဖံးကမၤကမ့ၢ်လၢခံဒီး ပတလဲၤဆှၢတၢ်ဆါဟံၣ်လၢၤဘၣ်မး ပကမၤန့ၢ်က့ၤအီၤလၢပကွၢ်ထွဲက့ၤအီၤလၢ အဖိအိၣ်ကၠိကိးဘၣ်ဒီးလၢ အကစၢ်ဟးဒီး ပမၤန့ၢ်က့ၤလၢဟံၣ်လၢမၤသး ဝဲဒၣ်ဒိၣ်စဲးဖိတဖျၢၣ်ဒီးဟံၣ်ခိၣ်သိးပျါနီၤ, မ့ၢ်တနံၤလၢမဲာ်ချံမ့ၢ်တထံၣ်လၢၤဘၣ်နာ်က့ ဘၣ်ဆၣ်သနာ်က့န့ၣ် ဝဲဒၣ်ဒ်သိးလၢကအိၣ်ဟံၣ်ပူၤကျၢၤတလိၣ် ကိၢ်သူၣ်ကိၢ်သးလၢဘၣ်ဃုထၢတလးအီၣ်လၢဘၣ်ပှ့ၤလၢအိၣ်လၢၤဘၣ်ယန့ၣ်မးနီၤ, ပကမၤန့ၢ်ဝဲကဲနီၤ, ကဲက့အိၣ်ထီၣ်နီၤ 20 တဖျၢၣ်အံၤနီၤအဃိန့ၣ် သရၣ်ဟ့ၣ်လီၤစ့ဝံၤဒီး အမိၢ်ဂဲၤလီၤက့ၤ လဲၤဃ့န့ၢ်စ့လၢအိၣ်က့ၤ ဂဲၤလီၤယ နီၤ ဂဲၤလီၤဝဲတလၢတဘျုးကလီၤက့ၤ လဲၤလီၤလၢဖးဒီး ဒွဲၣ်ပနဲ ဒွဲၣ်ပနဲ ပနဲမူပနဲ ဒွဲၣ်ပနဲ တဲတဘၣ်တဲတပူၤ လဲၤလီၤလၢဖးတဝီဘျီ လဲၤလၢဝ့ၢ်ကူၣ်ဝီဒီး မ့ၢ်တၢ်ဒုးသ့ၣ်ညါက့ၤ ပူဖိဝဲဖိမုၣ်ဝဲဖါတံၢ်ကဲမးလၢမၤစၢၤတၢ်ဖးနၤဒီး ပဂုာ်ကျဲးစၢးဒ်ပမၤလံ, ဘၣ်ဆၣ်န့ၣ် အကဲထီၣ်သးလၢတသ့တဘၣ်ဘၣ်ဝဲဒီး ပတမၤလၢၤဘၣ်နီၤ, လဲၤတုၤလၢဝ့ၢ်တကူၣ်လဲၤမံသၢသီညါ သရၣ်မုၣ်လဲၤကဆှၢကီန့ၣ် ဘၣ်တခီ တၢ်မဲာ်ချံယဲနီၤ တၢ်နဘၣ် ပာ်မၤဘူၣ်လၢအိၣ်ကၠိဝဲလဲၣ်နီၤ, အဃိန့ၣ် အဃိန့ၣ် တၢ်ဘျုးဖးဒိၣ်လီၤ ပူဖိဝဲဖါတံၢ်ပူဖိလၢဆီၣ်ထွဲမၤစၢၤ ယဒ့မုၣ်မးနီၤ, အဃိန့ၣ် အစးကီးဒ်ဆိကမိၣ်ကလဲၤတီန့ၢ်အီၤ မံၤစရီမ့ၢ်ဘၣ်လၢ ပလဲၤဒီးပကလဲၤလီၤယၤ, တၢ်ပှၤဆ့ပသ့ၣ်နၤနၤရံၣ်ဒီး တၢ်လီၢ်ဖးယံၤပှၤစ့အီၤဘျီနလဲၤ တဘျီတဘျီတမံၤ လၢတတီလီၤလၢၤဘၣ်မး, ကစၢ်သးဆူၣ်ကလဲၤဟဲက့ၤအိၣ်ကလဲၤဟံၣ် ဝံၤလံဒီး ယမိၣ်သး update န့ၢ်က့ၤမုၢ်ဖိတံၢ်ပူဖိဖိကထံၣ်လီၤဝဲက့ၤမး ယနာ်သးလၢတဲကျဲက့ၤဒ့မုၣ်ကဲနီၤ, ဒ့မုၣ်မၤသးသးဖှဲက့ၤန့ၣ် ဆၢမူနီၤက့ၤ အဝဲဒၣ် အဝဲ တဲန့ၣ်လၢဖးန့ၣ် ဝ့ၢ်တကူၣ်လဲၤအိၣ်လၢမုာ်လၢဝ့ၢ်ပူၤလဲၣ်, အိၣ်မူနီၤဃီ အိၣ်မူကဲ လဲၤလၢထံၣ်ဘၣ်တၢ်အါ အိၣ်ယံၤလၢကသံတုၤဘၣ်ပူၤလၢ တနံၤအံၤခဲမး ကဟဲကွဲနၤဝဲဒၣ်ဘၣ်ဃးဒီးဝဲဒၣ် သရၣ်ဖးဒိၣ်ထံဧါ, အံၤ တၢ်တဂၤအံၤဟီဒ်န့ၣ် ကဲဘၣ်ဃးလၢပှၤ ဒ်လၢ ဝဲဒၣ်ပှၤဂဲၤလီၤတၢ်ကွၢ်သ့ခံသ့မ့ၢ်ကွၢ်မၤသ့ တလါဟၢ အိၣ်လၢမဲာ်သီခံသရၣ် ဝဲဒၣ်သရၣ်ဒ်ဝ့နီၤ, ဒ်ဝ့ဒီးဟီဒ်ဘၣ်ဃးလၢဒိၣ်ဖုမး, အဝဲအံၤဟီဒ်ဘၣ်ဃးလၢပှၤစုကမဲကဲၤခီၣ်ကမဲကဲၤလ့ဖိတိၤလ့ကလံၤဖၠးဒီးမၤသ့ကွၢ်သ့နီၤ, ဘၣ်ဃးလၢမဲာ်ချံသရၣ်ထဲကွဲန့ၣ်နီတဂၤန့ၣ် ဝဲန့ၣ်ကွၢ်ယၤဒ့မုၣ်ဘၣ်ဂဲၤလီၤမ့ၢ်ဘၣ်ခးကဲလဲၣ် ဖီၣ် ဖီၣ်ယၤမုၣ် ဖီၣ်ယၤဒ့မုၣ်ဒ် ဖီၣ်ယၤဒ့ ဖီၣ်ယၤဒ့မုၣ်အစုဒ် အဝဲ သွံၣ်ဟဲမၤယၤ ထံၣ်ဘၣ်နီတဘျီ မုၢ်ဖးဒ ့ လၢန့ၣ်ကွၢ်ယၤယၤ လၢဖိန့ၣ်ဆိကမိၣ်ဝဲဒ် အဝဲဒၣ် အဝဲအမဲာ်ချံန့ၣ် အဝဲတၢ်ဘၣ်ယၤလဲၣ် ဘၣ်ဂဲၤလီၤဘၣ်ခးကဲဒိ ဘၣ်ဂဲၤလီၤ ဆီပှဲၤဘ့ၣ်လီၤ ဆီခံဘ့ၣ် သ့ဘၣ်ကိလီၤ လွံၢ်ကိညါ ဝ့ၢ်တၢ်ဂၤအါထီၣ်လီၤ ဆီခံဘ့ၣ်သ့လွံၢ်ကိညါ ဒ့မုၣ်မၤခံကိန့ၣ်လီၤ ခံကိ ခံကိနီၤ ဒ်ဖိန့ၣ်ဆိကမိၣ်န့ၣ် ဘၣ်ဂဲၤလီၤဘၣ်ခးကဲလဲၣ် ခးကဲ ခးကဲ ခံသၢတြၢ် ခံလွံၢ်တြၢ် ခံလွံၢ်တြၢ် တနၤနံၤကဲ သရၣ်ဂဲၤလီၤတၢ်မ့ၢ်ဟးကွၢ်ညီပှၤဘၣ်ဂဲၤလီၤတၢ်လီၤ. မ့ၢ် ဘၣ်လဲၣ် အဘၣ်မနုၤလဲၣ် ဘၣ်လီၤလံနၤ, အကွဲသရၣ်ခံဂၤအံၤ သးက့ၤစံးဘၣ်သရၣ်ဒ့ဝ့ဒီးသရၣ်ဝဲဒ့ဖိနီၤနီၤ, ဝဲမၤချံမၤဒါသးနံၤကဲဝဲဟဲပှၤခံစ့ၢ်ကီး တၢ်ဘျုးဒိၣ်နၤဒိၣ်နီၤ ကၠီကဲကၠီကဲတၢ်ဘျုး, တၢ်ဘျုး တၢ်ဘျုး, တၢ်ဘျုး တၢ်ဘျုး, က့ၤဆိလံနီၤ တၢ်ဘျုးနီၤ, တၢ်ဘျုး, တၢ်ဘျုးလံ, တၢ်ဘျုး, န့ၣ်ကဲ တၢ်ပဟဲလၢဒ့မုၣ်တမ့ၢ်တၢ်လီၤတိၢ်ဆီနီတမံၤဘၣ် ဟဲ update န့ၢ်က့ၤမုၢ်အဖါတံၢ်ပူၤဖိလၢမၤစၢၤတၢ်ဆၢနီၤမး, ကထံၣ်ဘၣ်က့ၤဝဲဒၣ် အဝဲ တၢ်အိၣ်သးမးနီၤ ဒီးလၢ တဲပၠးဝဲဒ့မုၣ်အဂ့ၢ်ကျိၤကဲလီၤနီၤ လဲၤတဖၣ်ဝံၤလံ လဲၤဝ့ၢ်တကူၣ်ဝံၤလံ, တမၤလၢၤဘၣ်မး ခီဖျိတၢ်လဲၤဝံၤလၢက့ၤအါစ့ၢ်ကီးဘၣ်ဒီး အကီအခဲစ့ၢ်ကီးတမၤလၢၤဘၣ်, ဘၣ်န့ၣ် အဝဲဒၣ် အကစၢ်ကတဲဝဲကသူၣ်ကကွၢ်ထွဲလိာ်သးဘၣ်ဒီး ကွၢ်လၢအဖိမုၣ်ကဒိၣ်ထီၣ်ဘၣ်ဒီး အကစၢ်ကအိၣ်ဝဲကဲကဲယၤနီၤ, တၢ်ဘျုးယဲနီၤ, ဟဲအိၣ်တၢ်ဂ့ၢ်တၢ်ကျိၤကဲကဲလီၤ, မ့ၢ်အဝဲသဝီကျါဝဲမ့ၢ်လဲၤဘၣ်လၢဟူပူၤဘၣ် တၢ်ဂ့ၢ်